ကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဘၣ်စ့ၢ်ကီး ပမိၢ်ပပၢ်ဒီပုၢ်ဝဲၢ်သရၣ်သမါ လၢအိၣ်လၢတၢ်လီၢ်အယံၤသ့ၣ်တဖၣ်, လၢပတၢ်ဆၢကတီၢ်တဒ်သိးလိာ်သးသ့ၣ်တဖၣ် လၢဂီၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်တက့ၢ်. မ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ ထူးထီၣ်ဒိၣ်အါကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးက့ၤကစၢ်ယွၤဒိၣ်မး လၢကစၢ်ယွၤတဒုးတၢ်ပှၤဆူတၢ်ဟးဂီၤဘၣ်. ကစၢ်ယွၤဟ့ၣ်ပှၤတၢ်မူအသါတုၤလီၤလၢတနံၤညါအံၤ ပအိၣ်မူအိၣ်ဂဲၤဘၣ်ဒံး, ဒီးယနီၢ်ကစၢ်ဒၣ်အံၤ စံးဘျုးကစၢ်ယွၤလၢပာ်မူဒံးယၤ, ဒီးယဆၢထၢၣ်ဘၣ်ဒံးလၢ ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်အမဲာ်ညါဒံးအဃိဒီး ယစံးဘျုးယွၤဒိၣ်မးန့ၣ်လီၤ. ဒီးမုၢ်တဂီၤညါအံၤန့ၣ် လံာ်စီဆှံတတီၤအံၤန့ၣ် ပဝဲကိးဂၤဒဲးပရူးအီၤဘၣ်, ဒီးတကးဘၣ် မ့ၢ်စ့ၢ်ကီးလံာ်စီဆှံဖိတတီၤလၢ ကစၢ်ယွၤကတိၤတၢ်ဒီးပဝဲနၤယၤကိးဂၤဒဲးစ့ၢ်ကီးန့ၣ်လီၤ. ဒီးလၢလံာ်စီဆှံဖိတတီၤအံၤအဖီခိၣ်န့ၣ် တၢ်ဂ့ၢ်လၢယသးအိၣ်ပာ်လီၤန့ၣ် မ့ၢ်ဝဲဒၣ် ပာ်ဆူၣ်ပသးတက့ၢ်, ပာ်ဆူၣ်ပသးတက့ၢ်. ဘၣ်မနုၤဃိသတးလဲၣ် တၢ်ကတိၤဖိလၢအမ့ၢ်ပာ်ဆူၣ်ပသးန့ၣ် ပကထံၣ်ဘၣ်အီၤဖဲပဘၣ်ပတၢ်အိၣ်မူ ပဘၣ်လဲၤခီဖျိ ဒီးပဘၣ်ကွၢ်ဆၢၣ်မဲာ်ဘၣ်ဒီး တၢ်သးလီၤဘှံးဖးဒိၣ်အဆၢကတီၢ်န့ၣ် ပနီၢ်ကစၢ်ဒီတဂၤညါန့ၣ် ပသးတဖျၢၣ်န့ၣ် မ့ၢ်တၢ်လၢအကါဒိၣ်ဝဲ, ပမ့ၢ်တပာ်ဆူၣ်ပသးန့ၣ် ပလီၤဃံၤသ့, ပမ့ၢ်တပာ်ဆူၣ်ပသးန့ၣ် ပသးသမူဟးထီၣ်သ့, အဃိသတး သးတဟီၣ်လၢအိၣ်လၢပပူၤဝဲအံၤန့ၣ် မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးန့ၣ်လီၤ. ဒီးပကထံၣ်ဘၣ်ဖဲပထီၣ်ကစၢၢ်အဆၢကတီၢ် ပှၤတနီၤနီၤပှၤကထီၣ်ဘူးဘၣ်ကစၢၢ်လီၤ. ဖဲပမ့ၢ်ထီၣ်ကစၢၢ်အဆၢကတီၢ်န့ၣ် ကစၢၢ်မ့ၢ်ထီကဲၣ်ဆီတလၢန့ၣ် ပထီၣ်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 ယံာ်ဒီးနသးန့ၣ်လီၤဘှါသ့, ဘၣ်ဆၣ်သနာ်က့ဒီးနသးအခီၣ်ရှ့ၣ်မ့ၢ်တဲနၤ အါထီၣ် ပာ်ဆူၣ်ထီၣ်ပသး, ပမ့ၢ်ပာ်ဆူၣ်ထီၣ်ပသးဒီး ပထီၣ်ထီၣ်ဒီးပာ်ဝဲဒၣ်. အဃိသတးန့ၣ်ဒီး လၢလံာ်စီဆှံဖိတတီၤအံၤန့ၣ် ဘၣ်ထွဲဘၣ်ဃးဝဲဒၣ် ပကထံၣ်ဘၣ်ဝဲဒၣ် ဖဲစီၤမိၤၡ့ ဖဲအဝဲဒၣ်သံဝံၤအလီၢ်ခံန့ၣ် ဒ်သိးဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ကလဲၤနုာ်ဘၣ်ဆူကီၢ်တၢ်စံးပာ်အပူၤအဂီၢ်န့ၣ် ကစၢ်ယွၤဟ့ၣ်မူဟ့ၣ်ဒါဝဲဒၣ်စီၤယိၤၡူ, ကစၢ်ယွၤဟ့ၣ်လီၤဝဲဒၣ်တၢ်လၢစီၤယိၤၡူအစုပူၤ ဒ်သိးအဝဲကဘၣ်ဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒီးပှၤအံၣ်စရ့လးဖိသ့ၣ်တဖၣ်လၢအဝဲကဘၣ်ဆှၢဝဲန့ၣ် မ့ၢ်စၢၤသွဲၣ်တဖၣ်လၢကနုာ်လီၤဘၣ်ဆူကီၢ်တၢ်စံးပာ်န့ၣ်လီၤ. အဃိဒီးစီၤယိၤၡူန့ၣ် အဝဲကဘၣ်ဖီၣ်ထီၣ်ဝဲဒၣ်မူဒါဖးဒိၣ်တခါအံၤန့ၣ် အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်ပျံၤတၢ်ဖုး, နာ်က့ဒီးကစၢ်ယွၤအၢၣ်လီၤအီၤလၢ ကလဲၤတၢ်ဒီးအီၤ, ကအိၣ်ဒီးအီၤနီၤ, ထဲတမံၤန့ၣ် ကပာ်ဆူၣ်အသးဒီးတံၤတဟီၣ်နီၤ. တၢ်ပာ်ဆူၣ်သးန့ၣ် မ့ၢ်သးလၢအိၣ်ဒီးတၢ်သးဒူ, ဒီးတၢ်ဂံၢ်တၢ်ဘါလၢလၢပှဲၤပှဲၤ, အိၣ်ဒီးတံၤတဟီၣ်, မ့ၢ်တၢ်ပာ်သးခူတလ့ၢ်, အိၣ်ဒီးတၢ်နာ်န့ၢ်လီၤသးန့ၣ်လီၤ. ပကထံၣ်ဘၣ်ဝဲဘၣ်ဖဲ ယိၤၡူအဆၢဒိၣ် 1 ဒီးတဆၢ ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ယွၤတဲဘၣ်ဝဲဒၣ်စီၤယိၤၡူလၢပာ်ဆူၣ်နသး, ပာ်ဆူၣ်နသးဒီးတံၤတဟီၣ်န့ၣ် အိၣ်ဝဲဒၣ်လွံၢ်ဘျီညါ. အဃိသတးန့ၣ်ဒီး မုၢ်မဆါတနံၤညါအံၤစ့ၢ်ကီးန့ၣ် ပဝဲဒၣ်ပတၢ်အိၣ်မူလၢမုၢ်မဆါတနံၤညါအံၤန့ၣ် ပဘၣ်လဲၤခီဖျိတၢ်သ့ၣ်တဖၣ်န့ၣ် တနီၤနီၤဒုးကခးပသ့လီၤ. အဃိသတးန့ၣ် ပဘၣ်ပာ်ဆူၣ်ပသး ဒီးပဘၣ်သ့ၣ်ညါလၢကစၢ်ယွၤန့ၣ်အၢၣ်လီၤ, ဒ်ကစၢ်ယွၤအၢၣ်လီၤတၢ်ဒီးစီၤယိၤၡူအသိးန့ၣ် လၢကအိၣ်ဒီးအီၤ ဘၣ်ယိၣ်တၢ်တဂ့ၤအသိးန့ၣ် ကစၢ်ယွၤအၢၣ်လီၤစ့ၢ်ကီး တၢ်လၢပဝဲနၤယၤသ့ၣ်တဖၣ်ကိးဂၤဒဲး, အဃိလၢအဝဲဒၣ်ကအိၣ်ဒီးပှၤ, ဘၣ်ဆၣ်ထဲတမံၤန့ၣ် ပကဘၣ်အိၣ်ဒီးသးအခီၣ်ရှ့ၣ်, သးလၢအအိၣ်ဒီးတၢ်ပာ်ဆူၣ်သး, သုတတ့ၢ်စၢ်ပာ်စၢ်လီၤပသးတဂ့ၤ, ပကဘၣ်အိၣ်ဒီးတၢ်ပာ်ဆူၣ်ပသးမးဒီး ပမၤနၢၤတၢ်ကသ့ဝဲ, ဒီးပကတုၤဆူပတၢ်မၤနၢၤအဖီတၢၣ်ကသ့ဝဲဒၣ်န့ၣ်လီၤ. လၢလံာ်စီဆှံအပူၤန့ၣ် ပှၤအါဂၤအဂ့ၢ်အိၣ်ဝဲဒၣ်, ဒီးထဲတဂၤန့ၣ် ပကထံၣ်ဘၣ်ဝဲဒၣ်လၢမ့ၢ်ဝဲဒၣ်နီၢ်အ့စတၢ်, နီၢ်အ့စတၢ်အတၢ်အိၣ်မူန့ၣ်လီၤ. တုၤမ့ၢ်နီၢ်ဝါစတံ အဝဲဒၣ်အလီၢ်အလၤလီၤကွံာ်ဝဲဒၣ်လၢနီၢ်ပၤမုၣ်အလီၢ်တဘျီဃီန့ၣ်, နီၢ်ပၤမုၣ်အ့စတၢ်န့ၣ် ဘၣ်တၢ်ဃုထၢထီၣ်က့ၤအီၤလၢ နီၢ်ပၤမုၣ်အလီၢ်, နီၢ်အ့စတၢ်န့ၣ် ဘၣ်တၢ်ဃုထၢထီၣ်အီၤလၢနီၢ်ပၤမုၣ်အလီၢ်, ဒီးလံာ်စီဆှံပာ်ဖျါဝဲဒၣ်လၢ နီၢ်ပၤမုၣ် နီၢ်အ့စတၢ်န့ၣ် အဝဲမ့ၢ်ပှၤလၢအဒိၣ်တၢ်ဂ့ၤဒိၣ်မး, ဃံလၤလီၤအဲၣ်လီၤကွံ တုၤဒၣ်လဲာ် အဝဲထုးန့ၢ်ဝဲဒၣ်စီၤပၤအသး, ဒီးဖဲအ့စတၢ်အဆၢဒိၣ် 2 အဆၢဖိ 17 န့ၣ် ပာ်ဖျါန့ၢ်ပှၤလၢ စီၤပၤန့ၣ်အဲၣ်ဝဲဒၣ်နီၢ်အ့စတၢ်ဒိၣ်န့ၢ်ပိာ်မုၣ်အဂၤခဲလၢာ်တက့ၢ်, ဒီးဘၣ်ဘျုးဘၣ်ဖှိၣ်ဝဲဒိၣ်န့ၢ်ဒံးမုၢ်လိၣ်ဘိအဂၤသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်လၢတုၤအဝဲကဲဘၣ်ဝဲဒၣ် နီၢ်ပၤမုၣ်ဝံၤအလီၢ်ခံန့ၣ်ဒီး အပှၤကလုာ်ဒီတကလုာ်ညါန့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်တၢ်ဂီၤ ခီဖျိလၢ စီၤဟၤမၣ်အတၢ်ကူၣ်အၢထီဒါဝဲဒၣ်ပှၤယူဒၤဖိသ့ၣ်တဖၣ်နီၤ, ဘၣ်ဆၣ်အဝဲအိၣ်ဒီးတၢ်အဲၣ် တၢ်သးဒူလၢအပှၤကလုာ်အဂီၢ်, ဒီးဖဲ နီၢ်အ့စတၢၤအဆၢဒိၣ် 8 အဆၢဖိ 6 န့ၣ် ပာ်ဖျါဝဲဒၣ်, အဂ့ၢ်ဒ်အံၤ, တၢ်အၢလၢကဘၣ်ယပှၤကလုာ်န့ၣ် ယထံၣ်ကကဲဒ်လဲၣ်, ဒီးတၢ်မၤဟးဂီၤယဘူးယတံၢ်န့ၣ် ယထံၣ်ကကဲဒ်လဲၣ်. အဝဲအိၣ်ဒီးသးသဟီၣ်လၢအဆူၣ်, ဒီးပာ်ဆူၣ်ထီၣ်အသး ပာ်မၢထီၣ်အသး, တတ့ၢ်စၢ်လီၤအဂံၢ်ဘါဘၣ်. ဒီးပကပာ်ဖျါဝဲဒၣ်လၢနီၢ်အ့စတၢၤန့ၣ် ဖဲအဝဲဘၣ်ကွၢ်ဆၢၣ်မဲာ်ဒီး တၢ်ဒ်အံၤတဘျီဃီန့ၣ် အဝဲပာ်ဆူၣ်ထီၣ်အသး, အိၣ်ဒီးတံၤတဟီၣ်, အိၣ်ဒီးတၢ်သးဒူ, ဒီးကွၢ်ဆၢၣ်မဲာ်ဝဲဒၣ်ဒူဒူ, တကးဘၣ်တၢ်အဒိၣ်ကတၢၢ် တၢ်အဆိကတၢၢ်န့ၣ် အဝဲမ့ၢ်ပှၤတဂၤလၢအဃ့ၢ်ဆိတၢ်ဆူကစၢ်ယွၤအအိၣ်, ခီဖျိလၢအဝဲအိၣ်ဒီးအပှၤကလုာ်ခဲလၢာ်န့ၣ် အဝဲဒုၣ်တၢ်အီၣ် ဘါထုကဖၣ်လၢတၢ်သးတဖျၢၣ်ဃီ, ပာ်ဖျါဝဲ အဝဲဒၣ်မ့ၢ်ပှၤတဂၤလၢအပာ်ဂံၢ်ပာ်ဘါကစၢ်ယွၤ, အဝဲဒၣ်ပာ်ဝဲကစၢ်ယွၤလၢနီၣ်ဂံၢ်တၢ, အဃိဒီးလၢခံန့ၣ် ဒ်လံာ်စီဆှံပာ်ဖျါဝဲအသိးလီၤ. အဝဲအိၣ်ပှဲၤဒီးတၢ်မၤနၢၤ အပှၤကလုာ် တထံၣ်ဘၣ်လၢတၢ်ကီတၢ်ခဲဘၣ်. ဒီးပှၤလၢအကူၣ်အၢအီၤတဂၤန့ၣ် လၢခံကတၢၢ်န့ၣ် ဘၣ်သံက့ၤဝဲဒၣ်လၢအတၢ်ကူၣ်ဒၣ်ဝဲအဃိန့ၣ်လီၤ. ပကထံၣ်ဘၣ်နီၢ်အ့စတၢၤဒီးအပှၤကလုာ်ခဲလၢာ်န့ၣ် ဒိးန့ၢ်က့ၤဝဲဒၣ်တၢ်ထူၣ်ဖျဲး, ဒီးပမၤန့ၢ်ဘၣ်တၢ်ဂံၢ်တၢ်ဘါဖးဒိၣ်လၢနီၢ်အ့စတၢၤအအိၣ်, မ့ၢ်ဒၣ်ပိာ်မုၣ်လီၤ. ဘၣ်ဆၣ်သနာ်က့ဒီး အဝဲအိၣ်ဒီးသးလၢအဒူ, အိၣ်ဒီးသးအတံၤသဟီၣ်လၢအဂ့ၤ လၢအပာ်ဆူၣ်ထီၣ်အသးအဃိသတးန့ၣ်ဒီး အပှၤကလုာ်ထူၣ်ဖျဲးကွံာ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပကမၤလိတၢ်တၢတဘီ လၢအမ့ၢ်ဝဲဒၣ် ပာ်ဆူၣ်ပသး ဒီးကျဲးစၢးဟ့ၣ်အါထီၣ်တၢ်ဆၢကတီၢ်လၢယွၤအဂီၢ်တက့ၢ်. ပကလဲၤတၢ်ဆူညါအနံၤ ပတသ့ၣ်ညါဘၣ်, တၢ်ကဆူၣ်ထီၣ်ဧါ, တၢ်ကစၢ်လီၤဧါ, တၢ်ကမုာ်ထီၣ်ဧါ, တၢ်ကဒိၣ်ထီၣ်ဧါ, ပတသ့ၣ်ညါဘၣ်. ပကပာ်ဆူၣ်ပသးဒီး ပကကျဲးစၢးဟ့ၣ်အါထီၣ်တၢ်ဆၢကတီၢ်လၢကစၢ်ယွၤအဂီၢ်တက့ၢ်. တၢ်ဆၢကတီၢ်လၢပဒိးန့ၢ်အီၤအံၤ အိၣ်ဒီးပှၤအံၤန့ၣ် မ့ၢ်ယွၤဟ့ၣ်ပှၤ, ဒီးပကသူအီၤလၢကစၢ်ယွၤအဂီၢ်စ့ၢ်ကီးန့ၣ်တက့ၢ်. မ့ၢ်တၢ်လၢအဟဲလၢကစၢ်ယွၤန့ၣ်လီၤ. အ့းဖ့းစူးအဆၢဒိၣ် 5 အဆၢဖိ 16 န့ၣ် ပှ့ၤက့ၤဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. မ့ၢ်လီၤ. မုၢ်နံၤတနံၤညါအံၤန့ၣ် မၤအသးဒ်လဲၣ်န့ၣ် ပတနၢ်ပၢၢ်ဘၣ်. တၢ်အိၣ်သးလၢမုၢ်မဆါတနံၤညါအံၤန့ၣ် မ့ၢ်လၢဆူၣ်ထီၣ်နးထီၣ်အဃိသတးဒီး ဘၣ်မနုၤအဃိသတး ပဘၣ်ဟ့ၣ်အါထီၣ်တၢ်ဆၢကတီၢ်လၢကစၢ်ယွၤအဂီၢ်လဲၣ်. မ့ၢ်တၢ်ဆၢကတီၢ်တကတီၢ်လၢဆူၣ်ထီၣ်နးထီၣ် အဃိသတးန့ၣ်ဒီး ပဘၣ်ဟ့ၣ်အါထီၣ်တၢ်ဆၢကတီၢ်လၢကစၢ်ယွၤအဂီၢ်, ပအိၣ်လၢပလီၢ်န့ၣ် တသ့ဝဲဒၣ်ဘၣ်. အဃိသတး မုၢ်မဆါတနံၤညါ ပတၢ်လဲၤခီဖျိတၢ်ကွၢ်ဆၢၣ်မဲာ်န့ၣ် အိၣ်ဝဲဒၣ်အကလုာ်ကလုာ်လီၤ. မ့တမ့ၢ်လၢပပာ်ဆူၣ်ထီၣ်ပသးဒီး ပဟံးန့ၢ်အါထီၣ်တၢ်ဆၢကတီၢ်လၢကစၢ်ယွၤအဂီၢ်, လၢပကရ့လိာ်ပသးဒီးယွၤဘၣ်န့ၣ် ပသးအဂံၢ်ဘါန့ၣ် ကစၢ်လီၤကစၢ်လီၤဝဲဒၣ်န့ၣ်လီၤ. ဘၣ်ဆၣ်လၢပကဟ့ၣ်အါထီၣ်တၢ်ဆၢကတီၢ်လၢကစၢ်ယွၤအဂီၢ်, ပကဟံးန့ၢ်တၢ်ဆၢကတီၢ်လၢပကရ့ဒီးယွၤ, တၢ်လၢအကမၤတံာ်တာ်ပှၤအိၣ်အါမး, လၢပသုတရ့ဒီးယွၤအါထီၣ်တဂ့ၤ, တၢ်ဟဲအကလုာ်ကလုာ်လီၤ. တနံၤတနံၤ တၢ်မနုၤသ့ၣ်တဖၣ်အိၣ်ထီၣ်လဲၣ်, တၢ်မနုၤသ့ၣ်တဖၣ်အိၣ်ထီၣ်လဲၣ်, ပတၢ်ဖံးတနီၤနီၤ ပတၢ်ဖံးတၢ်မၤအါတုၤဒၣ်လဲာ်, ပကဟ့ၣ်အါတၢ်ဆၢကတီၢ်လၢကစၢ်ယွၤအဂီၢ်န့ၣ် ပဟ့ၣ်အီၤတန့ၢ်ဘၣ်. ပကဘၣ်ဟ့ၣ်အါထီၣ်တၢ်ဆၢကတီၢ်လၢယွၤအဂီၢ်လဲၣ်န့ၣ် ပဘၣ်ဟ့ၣ်အါထီၣ်အီၤတဟ့ၣ်အါထီၣ်လဲၣ်န့ၣ် ပကသံကွၢ်လီၤက့ၤပသး ဖဲလၢ 2022 နံၣ်န့ၣ် ပဟ့ၣ်တၢ်ဆၢကတီၢ်လၢကစၢ်ယွၤအဂီၢ်န့ၣ်ထဲလဲၣ်, ဒီးတနံၣ်အံၤစ့ၢ်ကီးန့ၣ် ပကဟ့ၣ်အါထီၣ်က့ၤအီၤထဲလဲၣ်, ပကသံကွၢ်လီၤက့ၤပသးတက့ၢ်. တဘျီဘျီန့ၣ် ဒီတနံၤညါအတၢ်အိၣ်မူ 24 နၣ်ရံၣ်အတီၢ်ပူၤန့ၣ် ပလၢာ်ကွံာ်ဒၣ်အီၤထဲလၢပနီၢ်ကစၢ်ဒၣ်ပဝဲပဂီၢ်လီၤ. ဒီးလၢကစၢ်ယွၤအဂီၢ်န့ၣ် တအိၣ်နီတနၣ်ရံၣ်ဘၣ်. တဘျီတခီၣ်တၢ်မၤအသးဒီးပှၤဒ်န့ၣ်သ့ဝဲဒၣ်န့ၣ်လီၤ. အဃိသတးန့ၣ်ဒီး ဘၣ်ဆၣ်သနာ်က့ဒီး ကစၢ်ယွၤအတၢ်ဆိၣ်ဂ့ၤလၢပဂီၢ်န့ၣ် ပှဲၤလုာ်ကွံာ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဒီးပဝဲဒၣ်သ့ၣ်တဖၣ်န့ၣ် အါတက့ၢ်နီၤ ပသးလီလၢပကအိၣ်မုာ်အိၣ်ခုၣ်ဘၣ်, ပသးလီဘၣ်ဝဲဒၣ် ပကအိၣ်မုာ်အိၣ်ခုၣ်, ပသးလီဝဲတၢ်ဆိၣ်ဂ့ၤလီၤ. ဘၣ်ဆၣ်သနာ်က့ဒီး ဒ်ကစၢ်ယွၤသးလီဝဲဒၣ်အသိး လၢပကဟ့ၣ်က့ၤတၢ်လၢအဝဲဒၣ်အဂီၢ်တခီန့ၣ် ပမၤအီၤတတုၤထီၣ်ထီၣ်ဘးဘၣ်န့ၣ်လီၤ. အဃိသတးန့ၣ်ဒီး ပကကျဲးစၢးဟ့ၣ်အါထီၣ်တၢ်ဆၢကတီၢ်လၢကစၢ်ယွၤအဂီၢ်, ခီဖျိလၢပကရ့ဒီးအီၤ လၢတၢ်ထုကဖၣ်မ့ၢ်ဂ့ၤ, တၢ်ဖးလံာ်စီဆှံမ့ၢ်ဂ့ၤ, ဒ်သိးဒီးပကမၤန့ၢ်က့ၤ သးအတၢ်ဂံၢ်တၢ်ဘါန့ၣ်လီၤ. လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒ်အဃိသတးန့ၣ် နမ့ၢ်အိၣ်ဒ်န့ၣ်န့ၣ် နတၢ်အဂံၢ်ဘါန့ၣ် ကစၢ်လီၤကစၢ်လီၤဝဲဒၣ်လီၤ. ဘၣ်ဆၣ်မ့ၢ်တုၤမ့ၢ်နရ့ဒီးကစၢ်ယွၤအါထီၣ်အါထီၣ်ဒီး နကမၤန့ၢ်ဘၣ်သးအတၢ်ဂံၢ်တၢ်ဘါတၢ်စိတၢ်ကမီၤ, ဒီးတုၤမ့ၢ်နမ့ၢ်ဖးကစၢ်ယွၤကလုၢ်ကထါစ့ၢ်ကီး နကမၤန့ၢ်ဘၣ်က့ၤသးအတၢ်ဂံၢ်တၢ်ဘါ သးအတၢ်ဂၢၢ်တၢ်ကျၢၤ, နသးအဂံၢ်အဘါန့ၣ်ကဆူၣ်ထီၣ်ဝဲဒၣ် လၢနတၢ်လဲၤခီဖျိဒီးတၢ်ကွၢ်ဆၢၣ်မဲာ်အပူၤန့ၣ်လီၤ. ပကထံၣ်ဘၣ်လၢ စီၤဒၤနံးယ့လး အဝဲဒၣ်အတၢ်အိၣ်မူမ့ၢ်ပှၤလၢ ရ့ဒီးကစၢ်ယွၤထီဘိ, ဘါထုကဖၣ်တနံၤသၢဘျီ, အဃိသတးန့ၣ်ဒီး ခီဖျိလၢအဝဲရ့ဒီးကစၢ်ယွၤအဃိသတးန့ၣ် အဝဲမၤန့ၢ်ဘၣ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်, တကးဘၣ်လၢအတၢ်လဲၤခီဖျိဒီးတၢ်ကွၢ်ဆၢၣ်မဲာ် လၢဘၣ်တၢ်တ့ၢ်နုာ်အီၤလၢခ့ယုၢ်ကပိာ်ပူၤ ကစၢ်ယွၤအိၣ်ဒီးအီၤ, ကစၢ်ယွၤမၤပူၤမၤဖျဲးအီၤန့ၣ်လီၤ. အဃိသတးန့ၣ် ပမ့ၢ်ရ့ဒီးကစၢ်ယွၤ, ပမ့ၢ်ဟ့ၣ်တၢ်ဆၢကတီၢ်အါအါလၢကစၢ်ယွၤန့ၣ် ပတၢ်လဲၤခီဖျိတၢ်အိၣ်သးမ့ၢ်အိၣ်ဒ်လဲၣ်ဂ့ၤဒ်လဲၣ်ဂ့ၤသနာ်က့န့ၣ် ပခီဖျိအီၤန့ၣ်, ဒီးဖဲပကွၢ်ဆၢၣ်မဲာ်အဆၢကတီၢ်ဒၣ်လဲာ် ကစၢ်ယွၤကအိၣ်ဘူးပှၤ, ဒီးကစၢ်ယွၤကမၤစၢၤပှၤ, ကဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. ပတၢ်အိၣ်မူပူၤဒီးပသးလီတၢ်အမုာ်ခုၣ်လီၤ. အခဲအံၤန့ၣ် ပဝဲကိးဂၤဒဲးပသးလီလီၤ. ထံကီၢ်တဘ့ၣ်ကမုာ်ထီၣ်ခုၣ်ထီၣ်က့ၤလီၤဒီး ပသးလီကိးဂၤဒဲးလီၤ. ဘၣ်ဆၣ်သနာ်က့ဒီး ပတၢ်အိၣ်ဘူးဒီးကစၢ်ယွၤန့ၣ်အိၣ်ထဲလဲၣ်နီၤ. ပတၢ်ရ့ဒီးကစၢ်ယွၤန့ၣ် အဆၢကတီၢ်အါထီၣ်ဝဲဧါ, စှၤလီၤဝဲတခီဧါ, ပကြၢးသံကွၢ်လီၤက့ၤစ့ၢ်ကီးပသးလီၤနီၤ. ယိၤဘး 22:21 န့ၣ် ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. လံာ်စီဆှံတတီၤန့ၣ်မ့ၢ်လံာ်စီဆှံလၢအယိယိဖိလီၤ. ဘၣ်ဆၣ်သနာ်က့ဒီး အိၣ်ဒီးအခီပညီလၢအဒိၣ်ဝဲယိာ်ဝဲ လၢပမၤအီၤတတုၤထီၣ်ထီၣ်ဘးဘၣ်နီၤ. အဃိသတးန့ၣ်ဒီး ပကဟ့ၣ်အါထီၣ်တၢ်ဆၢကတီၢ်လၢကစၢ်ယွၤ, ခီဖျိလၢပကရ့ဒီးအီၤ အါအါကလဲာ် အါထီၣ်န့ၢ်ဒ်နံၣ်လၢအပူၤကွံာ်သ့ၣ်တဖၣ်, ဒ်သိးဒီး ပတၢ်လဲၤခီဖျိမ့ၢ်အိၣ်ဒ်လဲၣ်သနာ်က့ဒီး ပကဒိးန့ၢ်ဘၣ်တၢ်သးမံသးမုာ်, ပကမၤန့ၢ်တၢ်ဂံၢ်တၢ်ဘါလၢကစၢ်ယွၤအပူၤတက့ၢ်နီၤ. ဒီးခံခါတခါန့ၣ် ပကဟ့ၣ်အါထီၣ်တၢ်ဆၢကတီၢ်လၢကစၢ်ယွၤအဂီၢ်, ခီဖျိလၢ ပကအိၣ်ဒီးသးလၢအဲၣ်မၤဂ့ၤမၤစၢၤတၢ်, တၢ်လၢနမၤဂ့ၤမၤစၢၤတၢ်န့ၣ် နဘၣ်ဟ့ၣ်ဆၢကတီၢ်စ့ၢ်ကီး, နဟ့ၣ်တၢ်ဆၢကတီၢ်မ့ၢ်တန့ၢ်လၢပှၤတဂၤအံၤအဂီၢ်န့ၣ် နမၤစၢၤတၢ်တန့ၢ်အီၤဘၣ်, တတုၤထီၣ်ထီၣ်ဘးဘၣ်နီၤ, နဘၣ်ဟ့ၣ်စ့ၢ်ကီးဆၢကတီၢ်န့ၣ်လီၤ. ပကထံၣ်ဘၣ်ဖဲလူၤကၣ်အဆၢဒိၣ် 10 အဆၢဖိ 30 ဒီးဆူညါန့ၣ် ပာ်ဖျါန့ၢ်ပှၤလၢ ၡၤမရံဖိလၢအဂ့ၤတဂၤအဂ့ၢ် ပမၤဘၣ်ကိးဂၤဒဲးလီၤ. တၢ်ဂ့ၢ်ဖိတခါအံၤန့ၣ် ပတိၢ်အီၤန့ၣ်တုၤလၢပဖိသၣ်ဒၣ်လဲာ်, ဖိသၣ်ဒၣ်လဲာ်မၤဝဲဘၣ်. ဘၣ်ဆၣ်သနာ်က့ဒီး ပကကျဲးစၢးမၤဒ်အဝဲအသိးန့ၣ် ပမၤတတုၤဘၣ်. ပကထံၣ်ဘၣ်ဝဲဒၣ်ပှၤတဂၤလၢ အဝဲဒၣ်လီၤဘၣ်လၢတမျိးတမျာ်အကျါဒီး ဘၣ်တၢ်ဒိအီၤတီၢ်အီၤဘ့ၣ်ကွံာ်အကူအသိး ဘူးတ့ၢ်မးလၢကသံတ့ၢ်လီၤ. ဖဲန့ၣ်ပှၤအဆိကတၢၢ်တဂၤလၢအမ့ၢ်ဝဲဒၣ် ပှၤလုၢ်တၢ်အဒိၣ် လဲၤထံၣ် လဲၤကပာ်ကွံာ်ဝဲ, ဒီးပှၤခံဂၤတဂၤလၢအမ့ၢ်ပှၤလ့ၤဝံဖိ လဲၤဝဲထံၣ်ဝဲ ဘၣ်ဆၣ်လဲၤကပာ်ကွံာ်ဝဲ. ပကထံၣ်ဘၣ်ပှၤခံဂၤအံၤန့ၣ် တမၤလၢာ်ဝဲဒၣ် အတၢ်ဆၢကတီၢ်လၢကမၤဂ့ၤမၤစၢၤဘၣ် ပှၤလၢအဘၣ်တၢ်တီၢ်တဂၤအံၤဘၣ်. ဘၣ်သ့ၣ်သ့ၣ်ကမ့ၢ်တၢ်သိၣ်တၢ်သီကတြီအီၤ, မ့တမ့ၢ်အတၢ်ဆၢကတီၢ်တအိၣ်လၢကမၤစၢၤပှၤတဂၤအံၤဘၣ်, မ့တမ့ၢ်အသးတအိၣ်ဝဲဘၣ်, အိၣ်ဝဲဒၣ်တၢ်ဝဲန့ၣ်လီၤ. ဒီးဘၣ်ဆၣ် ဖဲလူၤကၣ်အဆၢဒိၣ် 10 အဆၢဖိ 33 န့ၣ်ပာ်ဖျါဝဲ, တုၤပှၤၡၤမရံဖိတဂၤထံၣ်အီၤ, ထံၣ်ဝဲပှၤတဂၤလၢအဘၣ်တၢ်ဒိအီၤတီၢ်အီၤတဘျီဃီန့ၣ် သးကညီၤဝဲ, သးအိၣ်ဘၣ်ဝဲ, ဒီးတဆိကမိၣ်တၢ်နီတမံၤဘၣ်. မ့မ့ၢ်တၢ်လၢအဟဲပၢၢ်ထီၣ်လၢအသးအပူၤန့ၣ် ကဘၣ်မၤစၢၤဝဲပှၤတဂၤအံၤ, ဒီးအဝဲဟ့ၣ်လီၤဝဲဒၣ်အဆၢကတီၢ်လၢပှၤတဂၤအံၤအဂီၢ်ဒီး မၤစၢၤဝဲဒၣ်န့ၣ်လီၤ. ဟ့ၣ်ပှၤတၢ်မၤလိ တဘျီဘျီန့ၣ် ပတၢ်မၤအါတုၤဒၣ်လဲာ် ပထံၣ်ပှၤလီၤဃံၤပှၤဘၣ်ကီဘၣ်ခဲ လၢပမဲာ်ညါလၢပဟးလၢကျဲလီၤ. ပထံၣ်ဘၣ်ဆၣ်သနာ်က့ဒီး အီ ဘၣ်လဲၤလၢန့ၣ် အဆၢကတီၢ်ဘၣ်အံၤ တၢ်နၣ်ရံၣ်အရေးကြီးလၢဖဲန့ၣ်, ဒီးပဟ့ၣ်အီၤဆၢကတီၢ်တန့ၢ်ဘၣ်, တၢ်မၤအသးဒီးပှၤဒ်န့ၣ်အိၣ်ဝဲ, ဒီးပတမၤဂ့ၤဘၣ်အီၤဘၣ်ဒီး ပလဲၤကပာ်ဘၣ်အိၣ်ဝဲန့ၣ်လီၤ. ပမ့ၢ်သ့ၣ်ညါလၢ တၢ်ဆၢကတီၢ်န့ၣ် အိၣ်လၢယွၤအစုပူၤ, ဒီးပဟ့ၣ်ပဆၢပကတီၢ်လၢကစၢ်ယွၤန့ၣ် ကကဲဝဲ, ပဟ့ၣ်ပဆၢကတီၢ်န့ၣ် ကမုာ်ဝဲဒၣ် ကကဲဝဲဒၣ်န့ၣ်လီၤ. တၢ်ဆၢကတီၢ်န့ၣ် တမ့ၢ်ပတၢ်ဘၣ်, မ့ၢ်ကစၢ်ယွၤအတၢ်အဃိဒီး ပကဟ့ၣ်ဆၢက့ၤအီၤဒ်ပဟ့ၣ်န့ၢ်အသိးတက့ၢ်. ခီဖျိလၢပဟ့ၣ်အါထီၣ်က့ၤတၢ်ဆၢကတီၢ်လၢကစၢ်ယွၤအဂီၢ်, ခီဖျိလၢတၢ်ရ့ဒီးအီၤလၢတၢ်ထုကဖၣ်မ့ၢ်ဂ့ၤ, ဖးလံာ်စီဆှံမ့ၢ်ဂ့ၤ, ပကဒိးန့ၢ်က့ၤသးအတၢ်ဂံၢ်တၢ်ဘါအါအါ လၢပကလဲၤတၢ်ဆူညါ, ဒီးခီဖျိလၢပဟ့ၣ်အါထီၣ်က့ၤတၢ်ဆၢကတီၢ်လၢယွၤအဂီၢ်, ခီဖျိတၢ်ဆၢကတီၢ်လၢအမ့ၢ်တၢ်မၤဂ့ၤမၤစၢၤဘၣ်ပှၤဂၤစ့ၢ်ကီးန့ၣ်, ကစၢ်ယွၤစ့ၢ်ကီးကသးခုဘၣ်လၢပဃိ, ဒီးကစၢ်ယွၤကဆိၣ်ဂ့ၤပှၤအါထီၣ်, ဒီးပကလဲၤတၢ် ပဂံၢ်ပဘါကဆူၣ်ထီၣ် ခီဖျိပဟ့ၣ်အါထီၣ်တၢ်ဆၢကတီၢ်လၢကစၢ်ယွၤန့ၣ်လီၤ. ပမၤအီၤဒုတမ့ၢ်လၢကတုၤထီၣ်ထီၣ်ဘးဘၣ်, ဒ်ပမ့ၢ်ပှၤဟီၣ်ခိၣ်ဖိဒု ပဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့ဒီး ပကဘၣ်ပာ်သူၣ်ပာ်သးဒီး ပကဘၣ်ကျဲးစၢးန့ၣ်လီၤ. ကလၤတံ အဆၢဒိၣ် 6 အဆၢဖိ 19 န့ၣ်, မၤသးဒ်န့ၣ်ဒီး ဖဲပအိၣ်ဒီးအဆၢကတီၢ်န့ၣ်, မ်ပမၤဂ့ၤတၢ်လၢပှၤကညီကိးဂၤဒဲးတက့ၢ်. ဖဲပအိၣ်ဒီးအဆၢကတီၢ်န့ၣ် မ်ပမၤဂ့ၤတၢ်လၢပှၤကညီကိးဂၤဒဲးတက့ၢ်. အဃိဒီးပကသံကွၢ်လီၤက့ၤပသး, တၢ်ဆၢကတီၢ်အါမးအကျါန့ၣ် မ့ၢ်ပဟ့ၣ်ဆၢကတီၢ်လၢကစၢ်ယွၤအဂီၢ်ထဲလဲၣ်, ပသူအီၤလၢပဂီၢ်ထဲလဲၣ်န့ၣ်တက့ၢ်. ပဆၢကတီၢ်အိၣ်ဒၣ်လၢကစၢ်ယွၤအစုပူၤလီၤ. ပအိၣ်မူသးဝးအံၤစ့ၢ်ကီး မ့ၢ်ကစၢ်ယွၤဒုးအိၣ်မူပှၤလီၤ. ဒီးပကသ့ၣ်ညါစ့ၢ်ကီးန့ၣ်တက့ၢ်. ပကကျဲးစၢးပာ်ဆူၣ်ထီၣ်ပသး လၢပကလဲၤတၢ်ဆူညါအဂီၢ်, လၢတၢ်ဟံးန့ၢ်အါထီၣ်တၢ်ဆၢကတီၢ်လၢ တၢ်ကစၢ်ယွၤအဂီၢ်, လၢတၢ်ရ့ဒီးယွၤ, ဒီးမၤဂ့ၤတၢ်န့ၣ်တက့ၢ်. တၢ်ကတိၤလၢခံလီၤ. စီၤဒၤဝံး, အဝဲဒၣ်မ့ၢ်ပှၤလၢ မုၢ်လၢ်တၢ်လၢကစၢ်ယွၤ, သန့ၤအသးလၢကစၢ်ယွၤ, ဘၣ်လဲၤခီဖျိ တၢ်သးလီၤဘှံး အကလုာ်ကလုာ်လီၤ. ဘၣ်ဆၣ်အဝဲမ့ၢ်ပှၤလၢအမၤနၢၤတၢ်ထီဘိတဂၤလီၤ. အတၢ်လဲၤခီဖျိန့ၣ် ဖဲအဝဲကွၢ်ဝဲဒၣ်သိမဲာ်တဲးလဲးအခါ ဘၣ်မၤနၢၤကွံာ်ဝဲတၢ်ဒူတၢ်ဃိၤသ့ၣ်တဖၣ်, ဒီးဖဲအမံၤပှၢ်စီၤစီလူးဃုမၤသံအီၤအခါ ဘၣ်ဃ့ၢ်ဝဲလၢတၢ်သံကဒုကစၢၢ်ကဆူးပူၤ ဘၣ်ဆၣ်ထူၣ်ဖျဲးဝဲ, ဒီးဖဲအဘၣ်ဒုးတၢ်ဒီးစီၤကၤလံယါအခါ အဝဲမၤနၢၤတၢ် မ့ၢ်ပှၤလၢပာ်ဂံၢ်ပာ်ဘါကစၢ်ယွၤ, မုၢ်လၢ်တၢ်လၢကစၢ်ယွၤ, အဃိသတးန့ၣ်ဒီး အဝဲအိၣ်ဒီးတၢ်မၤနၢၤထီဘိန့ၣ်လီၤ. လၢခံကတၢၢ်တၢ်အဒိဖိတခါ လၢဘၣ်တၢ်ကွဲးအီၤလၢ ပမ့ၢ်ဖးကိၣ်လၢတနံၤဘၣ်တနံၤ ပကထံၣ်ဘၣ်စ့ၢ်ကီးန့ၣ်လီၤ. တၢ်စံးဝဲဒၣ်လၢတၢ်မၤလိကၠိအိၣ်ဝဲဒၣ်တဖျၢၣ်, တၢ်မၤလိကၠိတဖျၢၣ်န့ၣ် အိၣ်သူၣ်လီၤအသးလၢ ထံကီၢ်လၢအခုၣ်ဝဲဒိၣ်မး, ဒီးကၠိဝဲန့ၣ်န့ၣ် တချုးလၢပှၤထီၣ်ကၠိဒံးဘၣ်န့ၣ် ပှၤဘၣ်မၤကလၢၤအီၤ, ပှၤဘၣ်မၤကလၢၤအီၤလၢမ့ၣ်အူမ့ၢ်နီၤ, ပှၤဘၣ်မၤကလၢၤအီၤ, ဒီးဘၣ်တနံၤန့ၣ်န့ၣ် ပှၤကၠိဖိအိၣ်ဝဲဒၣ်တဂၤ, အဝဲလဲၤတုၤဆိဝဲဒၣ်လၢကၠိဝဲန့ၣ်အပူၤ, တချုးလၢမတၤမၤဟဲတုၤဒံးဘၣ်, ဒီးဖဲန့ၣ်န့ၣ် အဝဲမၤကဲထီၣ်ဝဲဒၣ်မ့ၣ်အူ ဖးဒိၣ်ဒီး လၢတၢ်တပာ်သူၣ်ပာ်သးအပူၤန့ၣ် မ့ၣ်အူန့ၣ်အိးထီၣ်ဝဲဒၣ်တၢ်သူၣ်ထီၣ်တဖျၢၣ်, အိးထီၣ်တၢ်သူၣ်ထီၣ်တဖျၢၣ် ဖဲန့ၣ်ဘီန့ၣ် သရၣ်ဒီးကၠိဖိသ့ၣ်တဖၣ်ဟဲတုၤ, ဒီးဖဲန့ၣ်အခါဟဲထံၣ်ဝဲဒၣ်လၢ ပှၤကၠိဖိတဂၤန့ၣ် မ့ၣ်အူအိးဒီး သးပ့ၤနီၣ်အသး, ဒီးဖဲန့ၣ်ဘၣ်တၢ်လဲၤဆှၢအီၤဆူတၢ်ဆါဟံၣ်န့ၣ်လီၤ. ဘၣ်တၢ်မၤကွၢ်အီၤတခါတခါခဲလၢာ်ခဲဆ့, ဒီး ပထံၣ်ဘၣ်လၢ ကၠိဖိတဂၤအံၤန့ၣ် လၢအဖီခိၣ်တကပၤန့ၣ် အဝဲဒၣ်ဟူးဂဲၤဝဲသ့, ဘၣ်ဆၣ်လၢအခံတကပၤန့ၣ် ဟူးဂဲၤဝဲဒၣ်တသ့လၢၤဘၣ်. ဒီးဖဲန့ၣ်န့ၣ် ဖိသၣ်တဂၤအံၤန့ၣ် အဝဲပာ်ဆူၣ်အသး, အဝဲပာ်ဆူၣ်အသးမၤလံကလး, လၢယတသံဘၣ် တဲဝဲဒၣ်, ယတသံဘၣ်. ဖဲန့ၣ်ကသံၣ်သရၣ်န့ၣ် တဲဝဲဒၣ်အမိၢ်ဒ်လဲၣ်, လၢကစၢ်ယွၤအတၢ်မၤစၢၤအဃိန့ၣ် နဖိတဂၤန့ၣ် ကအိၣ်မူဘၣ်ဝဲ, မ့ၢ်အိၣ်မူဘၣ်ဆၣ်သနာ်က့ဒီး လၢအဖီလာ်တဖၣ်န့ၣ် သံဝဲဒၣ်လီၤမ့ၢ်နီၤ, ဟူးဂဲၤဝဲဒၣ်တသ့ဘၣ်. ဘၣ်ဆၣ်ဖိသၣ်ပိာ်ခွါဖိတဂၤအံၤန့ၣ် တဲဝဲလီၤဝဲအနီၢ်ကစၢ်ဒ်လဲၣ်, တဲလီၤဝဲဒၣ်အသး ပာ်ဆူၣ်အသး ပာ်မးအသး, တဲဝဲဒၣ် ယနီၢ်ကစၢ်တသံဒံးဘၣ်အဃိသတးန့ၣ် ယခံတကူၣ်စ့ၢ်ကီးန့ၣ် ကဘၣ်ဂ့ၤထီၣ်ဝဲ, ယဟးကဘၣ်သ့ဝဲဒၣ်လီၤ. အဝဲပာ်လီၤအသးဒ်န့ၣ်, ဒီးအဝဲအိၣ်ဒီးတၢ်မုၢ်လၢ်သပှၢ်ပှၢ်လၢ ဟးက့ၤဝဲဒၣ်ကဘၣ်သ့န့ၣ်လီၤ. မ့ၢ်လၢအဝဲဟးဝဲတသ့အဃိန့ၣ် တနံၤတနံၤန့ၣ် ဘၣ်မံနီၤလၢလီၢ်မံခိၣ်, ဒီးတဘျီဘျီစ့ၢ်ကီးဘၣ်တၢ် တိထၢန့ၢ်အီၤလၢတိလဲအကိးညါပူၤ, လၢလ့ၣ်ယီၣ်အကိးညါပူၤ, ဒီးဖဲန့ၣ်ဘၣ်တနံၤန့ၣ် အမိၢ်လဲၤတိအီၤလၢ အန့ၣ်မ့ၢ် လၢဖီကရၢၢ်တခါအကိးညါပူၤ, လၢနီၢ်လါဟ့ဖိအဖီခိၣ်ဖဲန့ၣ်ဒီး အမိၢ်လဲၤတိဃာ်အီၤဖဲန့ၣ်ဒီးပာ်တ့ၢ်အီၤဖဲန့ၣ်, ဒီးအမိၢ်န့ၣ်ဟးလၢတၢ်လီၢ်အဂၤ, ဟးဆူတၢ်ကပၤ, ဒီးဖဲန့ၣ် အဝဲအိၣ်အိၣ်လၢ လ့ၣ်ယီၣ်ဝဲန့ၣ်ကိးညါပူၤန့ၣ် အဝဲမၤလီၤတကျၢၤဝဲဒၣ်လ့ၣ်ယီၣ်, မၤလီၤတကျၢၤတဘျီဃီန့ၣ်ဒီး အဝဲတွံၢ်အခံ, အဝဲတွံၢ်အခံလီၤ လဲၤဃီၤဝဲဆူ ဖီကရၢၢ်အကပၤလၢတၢ်ဒူၣ်ဝဲဒၣ်တခါ, တၢ်ဒူၣ်တခါဝဲန့ၣ်န့ၣ် အဝဲဒၣ် ပာ်ဆူၣ်ထီၣ်အသး, ဒီးအဝဲဂဲၤဆၢထၢၣ်ကျဲးစၢး, အဝဲကျဲးစၢးဆၢထၢၣ်ဝဲဒၣ်လၢတၢ်ဒူၣ်ကပၤဒီး ဖီၣ်ထီၣ်တၢ်, ဆၢထၢၣ်လီၤဃံၤ ဆၢထၢၣ်လီၤဃံၤဝဲဒၣ် အဘျီတဖၣ်အဘျီ, ဒီးအဝဲပာ်ဆူၣ်ထီၣ်အသးဒီး အဝဲကျဲးစၢးဝဲဒၣ်အဘျီတဖၣ်အဘျီအဃိသတးဒီး တၢ်စံးဝဲဒၣ်လၢအခီၣ်အဂံၢ်အဘါန့ၣ် ဂ့ၤထီၣ်ဂ့ၤထီၣ်ဂ့ၤထီၣ်ဝဲဒၣ်ဘီဒု, လၢခံန့ၣ် အဝဲဆၢထၢၣ်ဝဲန့ၣ်, လၢခံန့ၣ် ဒ်အဝဲ ပာ်လီၤအသးအသိး လၢသးဟးကသ့လီၤစ့ၢ်ဒီး အဝဲဟးဝဲဒၣ်သ့န့ၣ်လီၤ. ဒီးလၢခံကတၢၢ်ဒၣ်လဲာ်န့ၣ် တၢ်စံးဝဲဒၣ်လၢအဝဲမၤလိဘၣ်တၢ်တုၤလၢခီလ့ၣ်ကၠိ, ဒီးအဝဲကဲထီၣ်ပှၤစံၣ်တၢ်ထီထီတဂၤ, ပှၤဘၣ်မူဘၣ်ဒါအခိၣ်တဂၤန့ၣ်လီၤ. အဃိသတးပမၤလိန့ၢ်ဘၣ်တၢ်မၤလိလၢ ဖိသၣ်တဂၤအံၤအအိၣ် အဝဲမ့ၢ်ထိၣ်စၢ်လီၤဘၣ်ဖုးအသး, ဒ်ကသံၣ်သရၣ်တဲအီၤအသိးလၢနဟးတသ့လၢၤဘၣ်, အခံတခီဟူးတသ့လၢၤဘၣ်အသိးန့ၣ် အဝဲကအိၣ်ဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီး အဝဲပာ်ဆူၣ်ထီၣ်အသး, လၢအသးသဟီၣ်ဝဲန့ၣ်အဖီခိၣ်န့ၣ် အဝဲဒၣ် ဒ်အဝဲဆိကမိၣ်ဒီးအဝဲမုၢ်လၢ်တိာ်ပာ်ဝဲအသိးန့ၣ်ဒီး အဝဲဒၣ်ဟးက့ၤဝဲဒၣ်သ့. အဃိသတးန့ၣ် ပမၤန့ၢ်ဘၣ်တၢ်မၤလိဒိၣ်မး လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အကလုာ်ကလုာ်ဘၣ်ဆၣ်သနာ်က့န့ၣ် ပသုတထိၣ်စၢ်လီၤကွံာ်စၢ်လီၤကွံာ်ပသးတဂ့ၤ. ဖဲ COVID အဆၢကတီၢ်န့ၣ် ယသကိးမုၣ်တဂၤန့ၣ် အဝဲဒၣ်ဘၣ် COVID ဒီးအဝဲထိၣ်စၢ်လီၤအသး, အဝဲဒၣ်ထိၣ်စၢ်လီၤအသး, ဒီးဖဲန့ၣ်န့ၣ် ပတဲဒ်လဲၣ် အဝဲဆိကမိၣ်ထီၣ်ဝဲဒၣ်လီၤ. ဖဲန့ၣ် အဝဲအဝၤလဲၤစူးကွံာ်သးစိၤဒီးတအိၣ်ဘၣ်စိၤဒီး အဝဲတဲဝဲဒၣ် ယဝၤမ့ၢ်အိၣ်မး ကမၤန့ၢ်ယၤတၢ်. အဝဲထိၣ်စၢ်လီၤအသး အဝဲတွ့ဒီးအဝၤ ယတဲအီၤအ့ၣ်အ့ၣ် ဆိကမိၣ်နဝၤမ့ၢ်စူၢ်နကလဲၤပိာ်နဝၤအခံ, အံၤဘီန့ၣ် အမိၢ်န့ၣ်တဲအီၤဒ် ပာ်မးနသးမး ပာ်ဆူၣ်နသးမး, ဘၣ်ကွၢ်နဖိနလံၤဒ်အံၤ, ပှၤတဲဒ်န့ၣ်မး အဝဲအကစၢ်ဒၣ်ဝဲတဲဒၣ် က့ၤထိၣ်ပာ်မးထီၣ်က့ၤအသး ပာ်ဆူၣ်ထီၣ်အသးတဘျီဃီန့ၣ် အဝဲဒၣ် ဒိးန့ၢ်က့ၤတၢ်ဂံၢ်တၢ်ဘါဒီးအိၣ်မုာ်အိၣ်ဆူၣ်အိၣ်ချ့ထီၣ်က့ၤ. အဃိသတးလၢတၢ်လဲၤခီဖျိတခါအဖီခိၣ်န့ၣ် လၢတၢ်ဆူးတၢ်ဆါတဘျီဘျီမၤတံာ်တာ်ပှၤနးတုၤဒၣ်လဲာ် ပတူၢ်အီၤတပှဲၤဘၣ်. ပမ့ၢ်ပာ်စၢ်လီၤပသးန့ၣ် ပစၢ်စၢ်စၢ်လီၤ. ပမ့ၢ်ပာ်ဆူၣ်ထီၣ်ပသးသပှၢ်ပှၢ်န့ၣ် ကစၢ်ယွၤကဟ့ၣ်ဂံၢ်ဟ့ၣ်ဘါပှၤ. ဒီးဖဲလၢပလဲၤခီဖျိတၢ်ဒ်အဆၢကတီၢ်န့ၣ် ပကသ့ၣ်ညါလၢ ပှၤလၢအအိၣ်ဝဲတဂၤလၢအမ့ၢ်ကစၢ်ယွၤ လၢအဝဲကမၤစၢၤပှၤ ကဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. အဃိသတးဒီးဖဲပလဲၤခီဖျိဘၣ် တၢ်စုကတၢၢ်ခီၣ်ကတၢၢ်လၢပှၤကညီဒၣ်လဲာ်န့ၣ် ပမုၢ်လၢ်တၢ်လၢအီၤတသ့ဘၣ်အခါန့ၣ် ပအိၣ်ဒီးပကစၢ်ယွၤလၢကဒုးဆူၣ်ထီၣ်ပဂံၢ်ပဘါ, ကစၢ်ယွၤလၢသ့တၢ်လၢာ်, ပအိၣ်ဒီးအကလုၢ်ကထါ, ဒ်သိးဒီးအဝဲကဒုးဆူၣ်ထီၣ်ပဂံၢ်ပဘါ, ဒ်သိးပတၢ်မုၢ်လၢ်သုတလၢာ်ကွံာ်တဂ့ၤအဂီၢ်န့ၣ်လီၤ. အဃိသတးန့ၣ်ဒီး ဒ်ပတၢ်ဂ့ၢ်စံးဘၣ်ပှၤလၢတဂီၤညါအံၤ, ပာ်ဆူၣ်ပသးတက့ၢ်. ပာ်ဆူၣ်ပသး, ကျဲးစၢးဟ့ၣ်အါထီၣ်တၢ်ဆၢကတီၢ်လၢယွၤအဂီၢ်, ခီဖျိတၢ်ရ့ဒီးအီၤ, ဒီးဆၢကတီၢ်လၢတၢ်မၤဂ့ၤမၤစၢၤပှၤဂၤ, ဒီးမုၢ်လၢ်တၢ်လၢယွၤတက့ၢ်. လံာ်ထါစံးထီၣ်ပတြၢၤယုၢ်စံးဘၣ်ပှၤ, ဖဲ 27 ဆၢဖိ 14, မုၢ်လၢ်တၢ်လၢယွၤတက့ၢ်. ပာ်ဆူၣ်နဂံၢ်နဘါတက့ၢ်. ဒီးမ်အဒုးဆူၣ်ထီၣ်နသးအဂံၢ်အဘါတက့ၢ်. ဒီးမုၢ်လၢ်တၢ်လၢယွၤတက့ၢ်. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤက့ၤပှၤယွၤပှၤမုၣ်ကိးဂၤဒဲးတက့ၢ်. တၢ်ဘျုး.